ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါ January ထီၣ် 9 သီနီၤ 2025 နံၣ် ထံၣ်လိာ်သးဒီးယဝဲကညီတၢ်ကစီၣ်ဒီးန့ၣ်လီၤ. တနံၤညါတဲပၠးတၢ်ကစီၣ်အခိၣ်တီ ဝဲတဘျုးထံၣ်နီၤ. တၢထံၣ်န့ၣ် သုးက့လွံၢ်နီၤ သရက်ချောင်း KTLA ဒီး KNLA ကညီတၢ်ပၢၢ်ဆၢသုးခံဖု တၢ်ခးလိာ်သးကဲထီၣ်ကဒီးနီၤ တၢ်ကစီၣ်ပာ်ဖျါထီၣ်. ခံခါတခါန့ၣ် သုးက့ယဲၢ်ဖဲလၢ်ကိဘၠိနီၤ တၢ်လၢ်ကိဘၠိန့ၣ် ပှၤကညီကိးလၢခိၣ်သူၣ်ထၣ်နီၤ ဒုၣ်ဒါသုးမီၤစိရိၤအသုးကလၢၤ အပူၤန့ၣ် ဒုၣ်ဒါ အသုးဖိခဲလၢာ် 16 ဂၤနီၤ ဃုာ်ဒီးအသုးခိၣ်ဒိၣ်ဝဲဒၣ်သုးရ့ၣ်ခိၣ်မးနီၤ ယူၢ်ထီၣ်နီၣ်တယၢ်အဝါဒီးဟ့ၣ်လီၤအသးလၢပဝဲဒၣ် KNLA ကညီထူၣ်ဖျဲးသုးဒိၣ်သုးက့ယဲၢ်အအိၣ်နီၤ. ဒီးအဂၤသ့ၣ်တဖၣ်န့ၣ် မ့ၢ်လၢကတၢၢ်တံာ် တၢ်ဒုးတၢ်ဂ့ၢ်ပိာ်ထွဲဒီးသုးက့တၢဒီးသုးက့သၢအတၢ်ဟူးတၢ်ဂဲၤတၢ်ဒုးနီၤ တဲပၠးဘၣ်ယတၢ်ကစီၣ်ခိၣ်တီသ့ၣ်တဖၣ်အံၤလီၤ. တဲဆိလၢသုးက့လွံၢ်နီၤ ဘၣ်ဃးလၢပဝဲဒၣ်ကညီကဒဲဒဲခးလိာ်သးတၢ်ကစီၣ်ခါန့ၣ် တကြၢးခးလိာ်သးဘၣ်နာ်က့နီၤ တၢ်ကစီၣ်ပာ်ဖျါထံၣ်အီၤဒီးကတဲပၠးဘၣ်မိၢ်သရၣ်မးနီၤ. သုးက့လွံၢ်လီၢ်ကဝီၤနီၤ ဖဲသရက်ချောင်းကီၢ်ဆၣ်မးနီၤ မ့ၢ်ဝဲဒၣ်လၢ KNU သုးက့လွံၢ် KNLA သုးကရၢဒီးဝဲဒၣ် ကီၢ်သူလ့ၤသုးမုၢ်ဒိၣ် KTLA သုးကရၢသ့ၣ်တဖၣ်န့ၣ်နီၤ တၢ်ဒုးကဲထီၣ်ဝဲဒီး ပဝဲဒၣ် ခံခီခံကပၤလၢန့ၣ် ခံခီခံကပၤလၢတၢ်ဘၣ်ဒိဘၣ်ထံးအိၣ်ဝဲန့ၣ် စံးဝဲဒၣ်န့ၣ်လီၤနီၤ. လီၢ်ကဝီၤဖိစံးဝဲအသိးသ့ၣ်ညါဘၣ်လီၤနီၤ. လၢအပူၤကွံာ်န့ၣ် တၢ်ဒုးန့ၣ်ကဲထီၣ်ဝဲဒၣ်လၢ ကစၢၢ်ဒိၣ်တဖၣ် တီနဲၣ်မးနီၤ ကဲထီၣ်ဝဲလၢကစၢၢ်ဒိၣ်တဖၣ်နီၤ. ခဲအံၤန့ၣ် တၢ်ပၢၢ်ဆၢခံဖုအံၤန့ၣ် အဝဲဒၣ် ဟဲကဲထီၣ်သးလၢဖဲမဟါတနံၤန့ၣ် ဖဲသရက်ချောင်းကီၢ်ဆၣ် ကဒဲၣ်ချောင်းသဝီဒီးဒၣ် မ့မ့ၢ်ပှၤကညီကိးဝဲဒၣ်သဝီဖျၢၣ်န့ၣ် ကိးဝဲဒၣ်လၢ ထံဖးဒိၣ်ယွၤနီၤ ထံဖးဒိၣ်သဝီနီၤ. တၢ်လီၢ်တတီၤတၢ်ဒုးကဲထီၣ် ဆဲးကဲထီၣ်ဝဲဒၣ်န့ၣ်လီၤနီၤ. ဖဲမဟါတနံၤလီၤနီၤ မုၢ်ဂီၤခီ 3 နၣ်ရံၣ်အဆၢကတီၢ်နီၤ ကီၢ်သူလ့ၤသုးမုၢ်ဒိၣ်သုးဖိတဖၣ်န့ၣ် ဟဲနုာ်လီၤလၢကဒဲၣ်ချောင်းသဝီအဂီၤထံးအဃိန့ၣ် တၢ်ခးလိာ်သးကဲထီၣ်ဝဲန့ၣ် သုးက့လွံၢ်ပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤနီၤ. ဖဲတၢ်လီၢ်ဝဲန့ၣ် အိၣ်ဝဲဒၣ်ဒီး ပဝဲဒၣ် KNU ဂ့ၤနီၤ တၢ်သမံသမိးတြဲၤ သ့ၣ်ညါဝဲလၢတရးနၢ်ဟူဝဲလၢအဝဲဒၣ် KTLA ကီၢ်သူလ့ၤသုးမုၢ်ဒိၣ်တဖၣ်န့ၣ်နီၤ ဟဲဝဲဒၣ်အဃိန့ၣ် အဝဲခိးကွၢ် အထံၣ်ဝဲတဘျီဃီဒီးခးလိာ်သးတၢ်ကဲထီၣ်န့ၣ်လီၤနီၤ. တၢ်ခးလိာ်သးန့ၣ် ခံခီခံပၤခးလိာ်သးလီၤနီၤ. တၢ်ခးလိာ်သးဝဲန့ၣ် ကီၢ်သူလ့ၤသုးမုၢ်ဒိၣ် ဆၣ်ကဆီအသုးက့မးနီၤ သုးရ့ၣ်သၢဒၣ် အမ့ၢ်လၢ သုးခိၣ်ဒါဂ့ၤနီၤ အသုးကရၢသ့ၣ်တဖၣ်န့ၣ်လီၤတဒၣ်. ဘိၣ်ဒါဂ့ၤန့ၣ် လၢအပူၤကွံာ်လါ December အခါန့ၣ်မးနီၤ ဖဲသုးက့လွံၢ် KNLA သုးရ့ၣ် 12 န့ၣ် နုာ်လီၤခးဝဲဒၣ်ဖဲတၢ်လီၢ်ဝဲန့ၣ် ခးဝဲဒၣ် KNLA အဃိန့ၣ် KNLA ဃီန့ၣ် လူၤဃုက့ၤအဝဲသ့ၣ် ရှဲလဲၣ်မၤပျီက့ၤတၢ်လီၢ်န့ၣ် အဝဲသ့ၣ်တဖၣ်န့ၣ် အဝဲဒၣ် တဟူးဂဲၤလၢၤဖဲန့ၣ်မးနီၤ သုးတဒၢကွံာ်သးဒီးခဲန့ၣ် ကဟးက့ၤလီၤကွၢ်က့ၤတၢ်လီၢ်တၢ်ကျဲနီၤ ဟးက့ၤလီၤကွၢ်က့ၤတၢ်တၢ်ကျဲဃီန့ၣ် ခဲအံၤန့ၣ် ကဘၣ်တိသဂၢၢ်ဒီးကခးတၢ်ခးလိာ်သးကဲထီၣ်ဝဲန့ၣ်လီၤနီၤ. တၢ်ဒုးအကတီၢ်ကိးပူၤန့ၣ် သ့ၣ်ညါဘၣ်လၢပဝဲဒၣ် KTLA တကပၤန့ၣ် တၢ်ဘၣ်ဒိဝဲဒၣ်သၢဂၤတဒၣ် ဒီးလၢ KNU သုးက့လွံၢ်တကပၤန့ၣ်ဃီန့ၣ် အတၢ်ဘၣ်ဒိဘၣ်ထံးဒိၣ်မးနီၤ စံးဝဲဒၣ်တဂၤ ဒီးတကးဒံးဘၣ် KTLA KTLA အသုးသ့ၣ်တဖၣ်နာ်က့န့ၣ် တၢ်ကါအိၣ်တ့ၢ်ဒီးတခိၣ်န့ၣ် ဟဲတၢ်န့ၣ်ကဟဲလၢကါန့ၣ် တၢ်ဒုးကဲထီၣ်ဝံၤလီၤဒီးမၤတဘၣ်လီၤဝဲဒီး အဝဲဘၣ်ဒီး ကပာ်တ့ၢ်ကွံာ်အကါဒီး ကဂုာ်လီၢ်ခံဒီးကဃ့ၢ်ထီၣ်ကွံာ်မးနီၤ. အဝဲန့ၣ်မ့ၢ်ဝဲလၢသုးက့လွံၢ်လီၢ်ကဝီၤတၢ်ဒုး ဆဲးကဲထီၣ်ဒံးဝဲနီၤ. တၢ်လီၢ်ကဝီၤန့ၣ် ဖဲမဟါတနံၤလီၤနီၤ လၢအဝဲဒၣ် နိၣ်ဖးဒိၣ်သဝီနီၤ အထံဖးဒိၣ်သဝီ ထံဖးဒိၣ်သဝီနီၤ. အဝဲန့ၣ်တၢ်ကစီၣ်လၢသုးက့လွံၢ်တကပၤနီၤ မ့ၢ်ဝဲဒၣ် KNLA ဒီး KTLA တၢ်ခးလိာ်သးကဲထီၣ်ဒီးဝဲ တၢ်ကစီၣ်ပာ်ဖျါနီၤ. ဒီးယကစးတဲဘၣ်ဒီးလၢပဝဲဒၣ်သုးက့ယဲၢ်နီၤ. သုးက့ယဲၢ်တၢ်ကစီၣ်န့ၣ် အမုာ်မးနီၤ. တၢ်ကစီၣ်န့ၣ် ပှၤတဲလီၤဝဲဒၣ်ဒီဒူၣ်ဒီထၢလံနီၤ. ဘၣ်ဆၣ်သနာ်က့ဒီး ယထံၣ်လၢပှၤ post လီၤခဲအံၤဒီး ယကတဲပၠးဘၣ်မးနီၤ. ခဲအံၤန့ၣ် post လီၤအိၣ်ဒီး 2 နၣ်ရံၣ်လီၤ ယကွၢ်လၢတၢ်ကစီၣ်နီၤ. ပဝဲဒၣ်သုးက့နီၣ်ဂံၢ်ယဲၢ်နီၤ လီၢ်ကဝီၤန့ၣ်ဖဲအဝဲဒၣ် ခိၣ်သူၣ်ထၣ်မးနီၤ လၢပယီၤန့ၣ်ကိးဝဲလၢကိဘၠိ ဒုၣ်ဒါသုးမီၤစိရိၤအသုးကလၢၤတဖျၢၣ်အကိာ်ပူၤန့ၣ် အယူၢ်ထီၣ်နီၣ်တယၢ်ဝါဒီး ဟ့ၣ်လီၤအသးလၢပဝဲဒၣ် KNU KNLA သုးက့နီၣ်ဂံၢ်ယဲၢ်အအိၣ်နီၤ. ပၣ်ဃုာ်ဝဲဒၣ်အသုးရ့ၣ်ခိၣ်မးနီၤ. ဒီးအပှၤသုးဖိန့ၣ်ဃုဂၤန့ၣ် ဃ့ထီၣ်ကွံာ်ဒံးဝဲတနီၤ ဝဲဒၣ် KNU ကညီဒီကလုာ်စၢဖှိၣ်ကရၢသုးက့ 5 မုၢ်တြီၢ်ကီၢ်ရ့ၣ်ဒွဲၣ်လိၤကီၢ်ဆၣ်နီၤ ဒုၣ်ဒါသုးမီၤစိရိၤအိၣ်ဆီလီၤအသးသုးကလၢၤတၢ်န့ၣ် ပယီၤကိးဝဲလၢလၢကိ ပကိးန့ၣ်မနုၤပကိးန့ၣ် နၢ်ဟူလၢလၢကိဘျိနီၤ အဝဲကွဲးခီန့ၣ် လၢကိဘျိ မ့ၢ်ဘၣ်ဖျဲးခါတသ့ၣ်ညါဘၣ် ပကိးညီလၢကိဘျိဒီးကိးလၢကိဘျိနီၤ မ့မ့ၢ်လၢပှၤကညီကိးလၢခိၣ်သူၣ်ထၣ်မးနီၤ အသုးကလၢၤဖျၢၣ်ဒုၣ်ဒါသုးမီၤစိရိၤန့ၣ် အိၣ်ဝဲဒၣ် 16 အဂၤ 25 နီၤ ဃ့ထီၣ်ကွံာ် 22 ဂၤ ဃ့ထီၣ်ကွံာ်ဃုဂၤဒံး ကအိၣ်ဝဲပှၤ 22 ဂၤန့ၣ် အယူၢ်ထီၣ်နီၣ်တယၢ်ဝါလၢပာ်လီၤတၢ်စုကဝဲၤန့ၣ် အိၣ်ဝဲဒၣ် 16 ဂၤနီၤ ပၣ်ဃုာ်ဒီးအသုးရ့ၣ်ခိၣ်နီၤ ပသ့ၣ်ညါဘၣ်လၢပဝဲဒၣ် KNLA သုးက့နီၣ်ဂံၢ်တဝၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ ဒီးအသုးရ့ၣ်ဒီတရ့ၣ်ညါ အိၣ်ဒီးသုးရ့ၣ်ခိၣ်ဒီးပှၤသုးဖိ 22 ဂၤလီၤနံၤရၣ်နီၤ ကန့ၣ်အသိးန့ၣ် နဘၣ်လူၤခးရှဲပျီခါချ့ချ့နီၤ စခါန့ၣ်အိၣ်လီၤ 20 30 န့ၣ် နလူၤခး တၢ်တခါအံၤပှၤထီၣ်ဒုးမးတတဲဘၣ်နီၤ အိၣ်လီၤလၢအတၢ်ယူၢ်ထီၣ်နီၣ်တဝၤ ပှၤမ့ၢ်ပကလဲၤကဝီၤတံၢ်အီၤနီၤ ပှၤလဲၤကဝီၤတံၢ်အီၤယါန့ၣ်အဃိသိးန့ၣ် အဝဲ ကယူၢ်ထီၣ်နီၣ်တယၢ်ဝဲန့ၣ် ဟ့ၣ်လီၤသး ပာ်လီၤတၢ်စုကဝဲၤဆိမး မ့တမ့ၢ်ဒီး ပှၤမ့ၢ်ထီၣ်တဖိဒီးပှၤဂၤ 20 ဘျဲၣ်ဒီးကသံလၢာ်နီၤ ဒ်သိးဒီးညါမဲာ်ရထၣ်စခါန့ၣ်အဂ့ၢ်န့ၣ် ကအိၣ်ဒီးပှၤ 20 ဘျဲၣ်ကန့ၣ်နီၤ အသုးရ့ၣ်ခိၣ်မးတအိၣ်ဘၣ် သုးရ့ၣ်ခိၣ်သ့ၣ်ညါလၢပှၤကထီၣ်ဃာ် ကလဲၤသုးထီၣ်သးလၢဟုမဲာ်ခါထၣ်မးနီၤ ကန့ၣ်အသိးန့ၣ် ဖဲန့ၣ်အခါန့ၣ်အဂ့ၢ်န့ၣ် ပှၤထံၣ်အသံကၠိၣ်န့ၣ် 16 ဂၤလီၤနီၤ အစံၣ်ဖျိထီၣ်န့ၣ် လွံၢ်ဂၤယဲၢ်ဂၤက့လီၤ အိၣ်လီၤဂၤ 20 ဘျဲၣ်ယဲၢ်လီၤနီၤ အစခါဖျၢၣ်ဖျၢၣ်န့ၣ် ခဲန့ၣ် အိၣ်လီၤထဲန့ၣ်လီၤမး ထဲန့ၣ်ဒီး နဘၣ်ဒုးဖျိရှဲပျီကၠီလံနီၤ ကဝဲဒၣ်ကညီကီၢ်စဲၣ်ကိးပှဲၤနီၤ ဒီးပှၤထီၣ်ရှဲလဲၣ်အဝဲဒၣ် ယူၢ်ထီၣ်နီၣ်တယၢ်ဝံၤလီၤဒီး ပှၤလဲၤထီၣ်သ့က့ၤအစခါဘျီဒီးယၤ ဒုၣ်ဒါသုးမီၤစိရိၤအစခါဒီတဖျၢၣ်န့ၣ် ပှၤတၢ်ဒွဲၣ်အူရှဲလဲၣ်မၤပျီကွံာ်ခဲလၢာ်န့ၣ်လီၤနီၤ ဒီးဒုၣ်ဒါသုးမီၤစိရိၤလၢအဝဲဒၣ်ဃ့ထီၣ်ကွံာ်ဝဲဒၣ်ဃုဂၤခီန့ၣ် ပှၤလူၤရှဲလဲၣ် ပှၤလူၤဃုမးနီၤ ပှၤလဲၤလူၤဃုဒီးရှဲလဲၣ်မၤပျီဘၣ်ဆၢကဒီးပှၤတထံၣ်ဒံးဘၣ်နီၤ ဒီးတၢ်သ့ၣ်နီၣ်တၢ်စုကဝဲၤဖဲလၢကိဘျိ ခိၣ်သူၣ်တၢ်ဒုၣ်ဒါသုးမီၤစိရိၤအစုကလၢၤကိးပူၤန့ၢ်ဝဲဒၣ် 81 မမ တခိၣ်နီၤ ကျိဖးဒိၣ်တခိၣ်ဒီး ပၣ်ဃုာ်ဒီးကျိဖိတၢ်စုကဝဲၤခဲလၢာ်န့ၣ် အခိၣ် 20 နီၤ ပဝဲဒၣ် KNU KNLA သုးက့ 5 တပၤန့ၣ် သ့န့ၢ်ဝဲဒၣ်န့ၣ်လီၤနီၤ လၢကိဘျိ ခိၣ်သူၣ်တၢ်ဒုၣ်ဒါသုးမီၤစိရိၤအသုးကလၢၤန့ၣ် အမ့ၢ်ဝဲဒၣ် အကဲဝဲဒၣ် ဝံကၠိ ပှၤဝံကၠိ ပှၤဆှၢတၢ်အီၣ်တၢ်အီလၢအဝဲဒၣ်ဖၣ်ပူၣ်န့ၣ် အဝဲကဲဝဲဒၣ် တၢ်ဘံၣ်တၢ်ဘၢအစခါဖျၢၣ်မးနီၤ ဒီးတၢ်ဘံၣ်တၢ်ဘၢစခါ အိၣ်ဆီလီၤသးအိၣ်ဒီးသုးရ့ၣ်ခိၣ် အကွဲးဃီဒီးကွဲးလၢသုးရ့ၣ်ခိၣ်န့ၣ် တၢ်ညဲအဆင့်နီၤ ခီပညီသုးရ့ၣ်ပတီၢ်မးနီၤ အနီၢ်နီၢ်န့ၣ် မ့မ့ၢ်လၢအဝဲဒၣ်ပှၤ 22 ဂၤန့ၣ် မ့ၢ်ဘၣ်တဲတၢ်ကလိလၢန့ၣ် သုးဒ့ခိၣ်မးတအိၣ်ဒံးဘၣ်နီၤ တၢ်ဆ့လးဝဲကိးလၢသုးဆ့ခိၣ်လီၤ သုးယဲၢ်ခိၣ်ယဲၢ်န့ၣ်နီၤ အဝဲမ့ၢ်လၢပဝဲဒၣ်သုးက့ 5 နီၤ သုးက့ 5 တၢ်ထီၣ်သ့ တၢ်ထီၣ်သ့မးတမ့ၢ် တဲလၢတၢ်ထီၣ် ဒုၣ်ဒါသုးမီၤစိရိၤန့ၣ် ဟ့ၣ်လီၤ ပှၤလဲၤထီၣ်ကဝီၤတံၢ် ပှၤတဲလၢကဝီၤတံၢ်အီၤဒီး ယူၢ်ထီၣ်နီၣ်တယၢ်ဝဲဒီး ပာ်လီၤတၢ်စုကဝဲၤနီၤ ဒီးဘၣ်ဃးလၢသုးက့ 5 တၢ်ကစီၣ် ဘၣ်ဃးလၢကတၢၢ်ဒံးတၢ်ကစီၣ်နီၤ ကတၢၢ်ဒံးတၢ်ကစီၣ် နီၢ်စဲးတွဲကတဲပၠးဘၣ်ဒီးတကဲးနီၤ တဲဝဲဒၣ် ကတၢၢ်ဒံးစခါန့ၣ် တၢ်ဒုးဝဲကွဲးထီၣ်တနွံန့ၣ် ခဲအံၤန့ၣ် တၢ်ဒုးကဲထီၣ်ဝဲဆူၣ်ဆူၣ်ကလဲာ်န့ၣ် မ့ၢ်ဝဲဒၣ်လၢ ပဝဲဒၣ်ပှၤကတိၤတၢ်ဖိလၢသုးက့ 5 သုးခိၣ်ဒိၣ် သုးခိၣ်ဒိၣ်ဝဲဒၣ်စီၤကျၢၤဒိၣ်နီၤ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ပှၤလဲၤထီၣ်ဒုးဝဲ ကတၢၢ်ဒံးသုးကလၢၤလၢ December 29 သီတုၤလၢခဲအံၤန့ၣ် ပှဲၤထီၣ်ဝဲတနွံနီၤ တနွံကၤလၢာ်ဝဲဒၣ်နီၤ အဝဲဒၣ်တၢ် တၢ်ဒုးကဲထီၣ်စးထီၣ် 29 သီန့ၣ် တနွံကၤလၢာ်ခံနွံလံဘၣ်နီၤ လါ December အလါ January ထီၣ် 9 သီလံမးနီၤ တနွံဘျဲၣ်မးနီၤ ပာ်ပှၤတနွံဘျဲၣ် ဖဲပှၤထီၣ်သ့န့ၢ်ဝဲဒၣ်ဒုၣ်ဒါသုးမီၤစိရိၤဖဲ မၤထီကူစ့းနီၤ ဒီးကစၢၢ်သၢဖျၢၣ်အဝဲဒၣ် ထံဆီမဲသ့ၣ်မတၤဝံၤအလီၢ်ခံန့ၣ်ဒီး လၢအဆၢလၢ်ဒီးအိၣ်ဝဲဒၣ် ကတၢၢ်ဒံးသုးကလၢၤန့ၣ်မးနီၤ ကန့ၣ်အဃိန့ၣ် ကတၢၢ်ဒံးသုးကလၢၤန့ၣ် ပဝဲဒၣ်ခဲအံၤန့ၣ် ပှၤထီၣ်ဒုးအီၤန့ၣ် အိၣ်ဝဲဒၣ် တနွံဘျဲၣ်လံနီၤ ဖဲမဟါန့ၣ် လါ January 8 သီမးနီၤ ဒီးဒုၣ်ဒါသုးမီၤစိရိၤခီန့ၣ် ခါန့ၣ် အသုးကျိၤန့ၣ် တဲဒၣ် အသုးကျိၤလၢဟီၣ်ခိၣ်မဲာ်ဖံးခိၣ်ဘၣ်န့ၣ် တၢ်ဟဲထီၣ်က့ၤနီၤ ဒီးလၢကဘီယူၤန့ၣ် ကဘီယူၤတလိၣ်တဲဘၣ်နီၤ ဟဲခးလီၤတၢ် ကိးမုၢ်နံၤဒဲးလီၤမးနီၤ ဒီးဖဲတၢ်ဒုးကဲထီၣ်ဝဲဖဲကတၢၢ်ဒံးခါန့ၣ် ဆၢကတီၢ်ခဲအံၤန့ၣ် ဖဲကဝီၤ ဟီၣ်ကဝီၤဖဲန့ၣ်မးနီၤ ဟီၣ်ကဝီၤဖဲန့ၣ် ကတၢၢ်ဒံးသဝီ ကတၢၢ်ဒံးသဝီမ့ၢ်ဂ့ၤနီၤ ဘီကၠိၣ်လဲၤဘီကၠိၣ်ထးဒီးအဝဲဒၣ် နိၣ်ဖီထံနီၤ သဝီသ့ၣ်တဖၣ်န့ၣ် ကမျၢၢ်ထံဖိကီၢ်ဖိန့ၣ် အိၣ်ဝဲလၢတကထိဃၣ်ဃၣ်နီၤ ဘၣ်ဃ့ၢ်ထီၣ်ကွံာ်ဝဲစ့ၢ်န့ၣ် ဃ့ၢ်လီၤဝဲသုးအီၣ်ဒၣ် စံၣ်လီၤဝဲသုးကမၤမိၢ်တကပၤမးနီၤ စံၣ်လီၤသုးကမၤမိၢ်ပၤတနီၤန့ၣ် စံၣ်ဃီသုးခီၣ်ထီၣ်ပူၤတကပၤနီၤဒီး စံၣ်ဃီလၢ ပဝဲဒၣ်သုးက့တၢလီၢ်ကဝီၤပၤတနီၤနီၤ, သုးက့တၢလီၢ်ကဝီၤန့ၣ်မ့ၢ်လၢဘံလၢကွၢ်ဆၣ်ကိးပူၤနီၤ, အိၣ်ဝဲဒၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဘၣ်ဃးဒီးကတၢၢ်တံၤ တၢ်ဒုးအတၢ်ကစီၣ်ပိာ်ထွဲနီၤ, ဒီးယကတဲဘၣ်ဒီးသုးက့တၢ သုးက့သၢဒီးနီၤ, သုးက့တၢလီၢ်ကဝီၤန့ၣ် ဖဲ သိမ်ဇရပ်နီၤ, တၢ်လဲၤနုာ်လီၤခးဝဲဒၣ်သုးမီၤစိရိၤ ရဲစခန်းနီၤ, ဒီး drone နီၤ, မ့ၢ်ဝဲဒၣ်လၢကၠဲၣ်ထိၣ်ဝဲဒၣ်တၢ်ပၢဆှၢကရူၢ်လၢ KRF နီၤ, ကၠဲၣ်ထိၣ် Revolution Force မးနီၤ, ဖဲမဟါ အဒၣ်မဟါတနံၤနီၤ ထုးထီၣ်ရၤလီၤဝဲဒၣ်ကစီၣ်ဖဲတနံၤညါအံၤလီၤနီၤ. ဒုၣ်ဒါသုးမီၤစိရိၤ ရဲစခန်း တၢ်လီၢ်တတီၤန့ၣ်နီၤ အိၣ်ဆီလီၤဃုာ်အသးဒီး ဒုၣ်ဒါသုးမီၤစိရိၤနီၤ, ပှၤလဲၤထီၣ်ခးန့ၣ်လၢလါ January 5 သီန့ၣ်နီၤ, ဖဲလါ January 5 သီ မုၢ်ဟါလီၤ 6 နၣ်ရံၣ်အဆၢကတီၢ်န့ၣ် ပတၢ်ပၢဆှၢကရူၢ်သ့ၣ်တဖၣ်လဲၤခးဝဲဒီး drone န့ၣ် ဒီး drone မ့ၣ်ပိၢ်ခံဖျၢၣ်ဒၣ် ကန့ၣ်အသိးန့ၣ် လဲၤခးဝဲဒၣ်တၢ်လီၢ်အဝဲန့ၣ်န့ၣ် ဒုၣ်ဒါသုးမီၤစိရိၤန့ၣ် ကျိဖးဒိၣ်သုးကလၢၤလၢခံဝးနွံခီန့ၣ်နီၤ, အတၢ်လဲၤခးဝဲန့ၣ် လီၤတဲာ်ဘၣ်ဝဲဒၣ်ဒုၣ်ဒါသုးမီၤစိရိၤအသုးကလၢၤတီတီအဃိန့ၣ် ဒုၣ်ဒါသုးမီၤစိရိၤ ခံဝးနွံအဝဲဒၣ်အသုးရ့ၣ် ပှၤသုးဖိခံဂၤနီၤ, အလဲၤအိၣ်တွဲဃုာ်ဖဲ ရဲစခန်း န့ၣ်နီၤ, ဒီး တဂၤနီၤ အဝဲဒၣ်ပှၤသုးဖိတဂၤဒီး အဝဲဒၣ်ယဲတဂၤ, မ့ၢ် sorry, ပယီၤသုးဖိန့ၣ်ခံဂၤဒီးအယဲတဂၤခဲလၢာ်န့ၣ် အဝဲဒၣ်တၢ်ဘၣ်ဒိဝဲဒၣ်သၢဂၤနီၤ, အတၢ်သံတမ့ၢ်ဘၣ်နီၤ, ပာ်ပနီၣ်ဝဲဒၣ်န့ၣ်လီၤနီၤ. တၢ်လဲၤနုာ်လီၤခးတၢ်န့ၣ် မ့ၢ်ဝဲဒၣ်လၢပဝဲဒၣ် KNLA န့ၣ် ကညီထူၣ်ဖျဲးသုးမုၢ်ဒိၣ်သုးက့တၢနီၤ, ဒီးကၠဲၣ်ထိၣ်အဝဲဒၣ် တၢ်ပၢဆှၢကရူၢ်ကရၢဒီး ကမျၢၢ်တၢ်ဒီသဒၢသုးမုၢ်ဒိၣ်ဒီးဖဲ PDF နီၤ သုးရ့ၣ် 7805 သုးပာ်ဖှိၣ်သ့ၣ်တဖၣ်လဲၤခးဝဲဒၣ်န့ၣ်လီၤနီၤ. ဒီးတၢ်လဲၤခးတၢ်ဘျီဝဲအံၤန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်နီၤ. ဘၣ်ဆၣ်သနာ်က့န့ၣ် အ drone န့ၣ် အဝဲဒၣ်အတၢ်အးနီၤ, ခီဖျိ drone န့ၣ် အလဲၤဘျီဝဲဒၣ် မီတာတမၤတၢ်ဘၣ်ယါန့ၣ်နီၤ, ကန့ၣ်အဃိန့ၣ် အတၢ်လီၤတဲာ်ကွံာ်ဒီးတၢ်ရှုံးဝဲဒၣ် drone တဘ့ၣ်န့ၣ်လီၤနီၤ. မ့ၢ်လၢပဝဲဒၣ် တၢ်ပၢဆှၢကရူၢ်ကရၢတဖိန့ၣ် တၢ်ဘၣ်ဒိဘၣ်ထံးတအိၣ်နီတဂၤဘၣ်နီၤ. လၢအပူၤကွံာ်လါ December 21 သီနာ်က့ ဖဲ 2024 န့ၣ်နီၤ, ဖဲကၠဲၣ်ထိၣ်ကီၢ်ဆၣ်မိၢ်ပလ့ၤကျဲတိဖှိၣ်မးနီၤ, တၢ်လီၢ်တတီၤန့ၣ် ဒုၣ်ဒါသုးမီၤစိရိၤအတၢ်သမံသမိးတြဲၤတၢ်လီၢ်တတီၤနာ်က့န့ၣ် ပှၤလဲၤခးဖဲန့ၣ်ဆၢကတီၢ်န့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ်သၢဂၤန့ၣ် ပာ်ဖျါဝဲဒၣ်န့ၣ်လီၤနီၤ. အသံဝဲသၢဂၤနီၤ ဘၣ်ဒိဒံးဝဲဒၣ်ယဲၢ်ဂၤနီၤ, အိၣ်ဝဲဒၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ကစီၣ်လၢပဝဲဒၣ် ကီၢ်သူလ့ၤလီၢ်ကဝီၤဝဲဒၣ် ပၢပြးလီၢ်ကဝီၤဒီး တၢ်ကစီၣ်လီၤဂာ်တထံၣ်ဘၣ် ယထံၣ်ဘၣ်ဝဲဒီး တဲဘၣ်မိၢ်သရၣ်သမါနီၤ သုးက့တၢနီၤ. မ့မ့ၢ်တၢ်ကစီၣ်လၢအဝဲဒၣ် စကဲမ့ၢ်ကွ့န့ၣ် တလိၣ်တဲဘၣ်န့ၣ် အိၣ်ဒီဒူၣ်နီၤ, အဝဲသံဒီဒူၣ် post လီၤဒီးဂီၤပီၢ်ဒီဒူၣ်ဒီထၢနီၤ. သုးက့သၢတခါအံၤ မ့ၢ်ဝဲဒၣ်လၢဒုၣ်ဒါသုးမီၤစိရိၤအပှၤသုးဖိခံဂၤဟဲပာ်လီၤဝဲဒၣ်တၢ်စုကဝဲၤလၢ ပဝဲဒၣ် KNLA သုးက့သၢအစုပူၤနီၤ. သုးက့သၢယမ့ၢ်ဝဲလၢသုးရ့ၣ်ခွံအစုပူၤနီၤ. ဒုၣ်ဒါသုးမီၤစိရိၤအပှၤသုးဖိခံဂၤနီၤ, ခံဂၤန့ၣ် အမံၤမ့ၢ်ဝဲဒၣ် အနံၣ်အိၣ် 25 နံၣ်တဂၤန့ၣ် မံၤန့ၣ် ကၠီမင်းဦး, ဟဲကၠိဝဲတၢ်စုကဝဲၤန့ၣ် အဲၣ်န့ၢ်ဝဲတခိၣ်နီၤ. အဝဲတဂၤန့ၣ် အမံၤလၢ မင်းမင်းဇော်, ဟဲကၠိဝဲတၢ်စုကဝဲၤ အဲၣ်န့ၢ်တရံးတခိၣ်နီၤ. ဟဲဟ့ၣ်လီၤအသးဒီး ပာ်လီၤဝဲတၢ်စုကဝဲၤလၢသုးရ့ၣ်ခွံအအိၣ်န့ၣ်လီၤနီၤ. ဒီးလၢပဝဲဒၣ်သုးရ့ၣ်ခွံ KNLA သုးမုၢ်ဒိၣ်သ့ၣ်တဖၣ်န့ၣ် ဟ့ၣ်လီၤက့ၤဝဲအခိၣ်ဖးမးနီၤ. တဂၤန့ၣ်လၢစ့ပယီၤအကလီၢ် 10 နီၤ. ဒီးစ့ပယီၤအကလီၢ် 10 န့ၣ် မ့ၢ်စ့ယိၤတအိၣ်နီတပူၤဘၣ်န့ၣ် ခဲကအိၣ်လၢ ဃိမၢမးနီၤ. ဒီး ဃိမၢညါန့ၣ်ဟ့ၣ်လီၤန့ၣ် နီၢ်နီၢ်န့ၣ် မ့ၢ်တဟ့ၣ်လီၤဘၣ်ကသ့လီၤန့ၣ် ခါန့ၣ် အဝဲဒၣ် budget မးနီၤ ကျိစ့ဒိၣ်ကနီၤ. ကန့ၣ်အသိးန့ၣ်ဒၣ် ပှၤသုးဖိခံဂၤန့ၣ် အဝဲစံၣ်လီၤတုၤတၢ်မၤလိအသီနီၤ. အဝဲသ့ၣ်န့ၣ် စံၣ်လီၤတၢ်မၤလိအသီအဃိန့ၣ် အလဲၤနုာ်လီၤအိၣ်ဖဲလၢ အဝဲဒၣ်ဒုၣ်ဒါသုးမီၤစိရိၤခီၣ်သုးရ့ၣ် 288 အသုးကလၢၤကိးပူၤန့ၣ် အိၣ်ဝဲဒၣ်ထဲတလါလီၤနီၤ. အိၣ်ဝဲတလါဘျီန့ၣ် အဝဲဃုထီၣ်ကျဲဒီး ဟဲပာ်လီၤဝဲတၢ်စုကဝဲၤလၢပဝဲဒၣ် KNU KNLA န့ၣ်နီၤ. မ့ၢ်ပှၤခံဂၤမ့ၢ်ပယီၤဖိ အမ့ၢ်လၢပဝဲဒၣ်ကညီဖိတသ့ၣ်ညါဘၣ်နီၤ တကွဲးဖျါဘၣ်နီၤ. ကန့ၣ်အသိးန့ၣ် ပှၤလၢအကဲသုးသီဟီၣ်ကဝီၤဖဲန့ၣ်တဖၣ်န့ၣ် ပဝဲဒၣ်လၢ KNU ပဒိၣ်တဖၣ်န့ၣ် ကွဲမုာ်အဝဲသ့ၣ်မးနီၤ. ကွဲမုာ်အဝဲသ့ၣ်န့ၣ် လၢသုထီၣ်တၢ်မၤလိမ့ၢ်ဖျိတဘျီန့ၣ် မ့ၢ်စံၣ်လီၤန့ၣ်ယါ တလိၣ်မၤတၢ်လၢဒုၣ်ဒါသုးမီၤစိရိၤအကျါဘၣ်ဒီး ဃဲဃ့ထီၣ်လၢပဝဲဒၣ်တၢ်ပၢဆှၢကရူၢ်ကရၢအိၣ်မးနီၤ. တပူၤပူၤမး မ့ၢ်တဟဲလၢပဝဲဒၣ် KNLA လၢ ကညီတၢ်ထူၣ်ဖျဲးသုးမုၢ်ဒိၣ်ဘၣ်ဆၣ်န့ၣ် လဲၤဃ့ထီၣ်လၢတၢ်ပၢဆှၢကရူၢ်လၢ PDF ကမျၢၢ်တၢ်ဒီသဒၢသုးမုၢ်ဒိၣ်န့ၣ် သ့ဝဲန့ၣ် ကဟဲန့ၣ် ကွဲမုာ်ဘၣ်ဝဲဒၣ် ပှၤလၢအစံၣ်လီၤတၢ်မၤလိသီဖိသ့ၣ်တဖၣ်န့ၣ်လီၤ. လၢအခီၣ်ထံးလံာ်အဝဲဒၣ် ဒုၣ်ဒါသုးမီၤစိရိၤအထုးထီၣ်ဝဲတၢ်သိၣ်တၢ်သီဂၤလၢကဟံးန့ၢ်ဝဲ သုးအသီန့ၣ်မ့ၢ်နီၤ, တနီၤနီၤန့ၣ် တဲထီၣ်ဝဲလံမ့ၢ်နီၤ, တနီၤနီၤန့ၣ် စံၣ်ပူၤဖျဲးသးအဲၣ်ဒိးကဲဘၣ်, တနီၤနီၤန့ၣ်ကဲ, တနီၤန့ၣ်တသ့တဘၣ်ဘၣ်ဒီးကဘၣ်ကဲမ့ၢ်နီၤ, တနီၤန့ၣ်သးမ့ၢ်ကဲန့ၣ်တလိၣ်ဘၣ်, ကဲမ့ၢ်ထီၣ်တၢ်မၤလိဖျိန့ၣ် အိၣ်လီၤတလါခံလါ, လွံၢ်လါယဲၢ်လါတနံၣ်အကတၢၢ်ယဲမ့ၢ်နီၤ, အိၣ်န့ၣ်အကျဲမ့ၢ်ဟိထီၣ်န့ၣ်ယါ, ပကကၠိထီၣ်တၢ်စုကဝဲၤဒီး ပကဃ့ထီၣ်လၢတၢ်ပၢဆှၢကရူၢ်တၢ်န့ၣ် တဲဝဲယါန့ၣ် အိၣ်ဘၣ်လံမ့ၢ်နီၤ. ယါန့ၣ်အသိးန့ၣ် ခဲအံၤန့ၣ် ဟဲပာ်လီၤတၢ်စုကဝဲၤခဲအံၤန့ၣ် မ့ၢ်တၢ်ကစီၣ်လၢအမုာ်မ့ၢ်နီၤ, တမ့ၢ်ပဒုးအီၤဘၣ်ဆၣ်နာ်က့န့ၣ် ဟ့ၣ်လီၤသးကၠိဒီးတၢ်စုကဝဲၤနီၤ, ပှၤခံဂၤန့ၣ် နမ့ၢ်ထီၣ်အစခါန့ၣ် ခးအီၤကသံခံဂၤန့ၣ်, နက ကျိဆၣ်ကလၢာ်တဘျုးဖျၢၣ်ဒံးဒီး မ့ၢ်ကလၤမ့ၢ်တဂ့ၤ တၢ်ဘၣ်ဒိဘၣ်ထံးအိၣ်ဒံးနီၤ, အဝဲအံၤမ့ၢ်တၢ်ကစီၣ်လၢအမုာ်ဘၣ်တဲယါန့ၣ်မ့ၢ်နီၤ, အမ့ၢ်ဒီးလၢဝဲဒၣ် ကီၢ်သူလ့ၤပၢပြးလီၢ်ကဝီၤလၢသုးက့သၢနီၤ, သုးမုၢ်ဒိၣ်လၢ KNLA သုးက့တရံးခွံ အအိၣ်န့ၣ် တၢ်ဟဲပာ်လီၤ ဒုၣ်ဒါသုးမီၤစိရိၤပှၤသုးဖိခံဂၤ ဟဲပာ်လီၤဝဲတၢ်စုကဝဲၤန့ၣ် ဘၣ်တၢ်စုကဝဲၤကျိခံခိၣ်န့ၣ်လီၤ. တၢ်ကစီၣ်န့ၣ် ယဲယလူၤကွၢ်တၢ်ပှၤကညီ တၢ်ဒုးကစီၣ်မ့ၢ်နီၤ, တၢ်ဂ့ၢ်တၢ်ကျိၤဒ်သိးလၢအဂုၤအဂၤသ့ၣ်တဖၣ်န့ၣ် ယတဲဃုာ်မး, တၢ်ဂ့ၢ်တၢ်ကစီၣ်န့ၣ် စိတ်ဝင်စားတခါနီၤ ဘၣ်ဃးလၢ တရူးအမင်းသားတၢ်မ့ၢ်နီၤ, ပှၤလံၣ်အီၣ်လီအီၣ်လၢအဝဲဒၣ် ပှၤလံၣ်အီၣ်လီအီၣ်လၢအဝဲ တၢ်ဖံးတၢ်မၤလီၤဘၣ် ပှၤဆှၢန့ၢ်အီၤဆူ ရွှေကုက္ကို န့ၣ်, ပှၤဒုးထီၣ်အီၤဝဲလၢတၢ်မၤလိလၢကဘၣ်လံၣ်အီၣ်လီအီၣ်တၢ်န့ၣ် အဝဲ လၢခံကတၢၢ် ယိၤပဒိၣ်ဃီန့ၣ် အဝဲ လဲၤမၤထူၣ်ဖျဲးတၢ်က့ၤမ့ၢ်နီၤ, တကးဒံးဘၣ်အဝဲတဂၤပၣ်ဃုာ်ဒီးတရူးပှၤကလုာ်န့ၣ် ခဲလၢာ်ပှၤဂၤ 50 နီၤ, 51 တဂၤဒီးအဝဲနီၤ, ကန့ၣ်အသိးန့ၣ် တၢ်ကစီၣ်လၢ စိတ်ဝင်စား န့ၣ် ယတတဲဘၣ်ဘၣ်မ့ၢ်နီၤ ယထံၣ်ခဲလၢာ်လီၤ. တၢ်ဂ့ၢ်ဝဲန့ၣ် ခဲအံၤန့ၣ် ရွှေကုက္ကို တၢ်ဂ့ၢ်န့ၣ် ဘၣ်တဲယလဲၣ် အဝဲ ဟူထီၣ်လၢဟီၣ်ခိၣ်ဒီဖျၢၣ်လံနီၤ, အဝဲန့ၣ်လၢအဝဲဒၣ်အိၣ်ဒီး သက်သေအထောက်အထား လၢပှဲၤလံနီၤ, ကန့ၣ်အဃိန့ၣ် ဆူမဲာ်ညါန့ၣ် တၢ်ကဟံးန့ၢ်ဝဲရ့တၢ်ကမၤဒ်လဲၣ်န့ၣ် တဲတဘၣ်လၢၤဘၣ်နီၤ, အဝဲဒၣ်ဘၣ်ဃးလၢ ရွှေကုက္ကို န့ၣ် တဲလၢ တၢ်သ့ၣ်တဖၣ်န့ၣ် တလိၣ်မၤဘၣ်န့ၣ်ဒီး ပှၤမၤပှၤတဖုမၤနီၤ, ဘၣ်ထွဲလိာ်သးလၢကီၢ်ကၠီၣ်တဲၣ်တကပၤက့နီၤ, ပှၤ လဲၣ် ပှၤ ဘျၢဒီးကျိဘျၢဒီးစ့န့ၣ်ဘၣ်နီၤ, ကန့ၣ်အဃိန့ၣ် တၢ်အိၣ်ဝဲန့ၣ် တၢ်တဘျီညါဒ်ဘၣ်တဲလဲၣ် အလၤထး ချက်ချင်း န့ၣ် ယိၤတဲဒၣ် အသက်သေအထောက်အထား ဖျါရှဲရှဲလဲလဲလၢ ပှၤကသမံသမိးဒီးမင်းသားတဂၤန့ၣ် တဲဝဲလံမး, သးဘၣ်ထီၣ်ဒံးတၢ်မၤလိလၢအဝဲဒၣ် တၢ်ဘၣ်လံၣ်အီၣ်ကျိလံၣ်အီၣ်စ့န့ၣ် online တၢ်ဖံးတၢ်မၤသ့န့ၣ် သးဘၣ်ထီၣ်တၢ်မၤလိဒံး ဒီးအဝဲဃီန့ၣ် ပှၤလံၣ်အီၤလၢမ့ၢ်ကဘၣ်ဟဲဒိတၢ်ဂီၤမူကန့ၣ်ဃီ အတၢ်မင်းသားတဲဒၣ် ပှၤလၢအဒိတၢ်ဂီၤမူလီၤလဲၣ် တမ့ၢ်တၢ်ဂီၤမူလၢၤဘၣ်နီၤ, ကဘၣ်ထီၣ်တၢ်မၤလိလီၤဒီး ပှၤလူၤတကျိဝ့ၢ်အခိၣ်ကၠီနီၤ, အန့ၣ်အဃိန့ၣ် လီၤစိတ်ဝင်စား တၢ်ဂီၤကန့ၣ်, နၢ်ဆၢထၢၣ်လၢခံန့ၣ် မ့ၢ်အိၣ်န့ၣ် တၢ်ဂ့ၢ်တၢ်ကျိၤမ့ၢ်န့ၣ် ယကတဲဘၣ်အီၤနီၤ, တၢ်ကစီၣ်ကန့ၣ် ပမ့ၢ်တဲန့ၣ်သ့န့ၣ် အိၣ်ဒီဒူၣ်ဒီထၢ တတဲဘၣ်ယဲ ယကတဲတၢ်ဒုးကစီၣ်လီၤမးနီၤ, န့ၣ်ဘၣ်ဃးဒီးပှၤကညီအဂ့ၢ်ကျိၤမ့ၢ်တၢ်, ပှၤကညီအဂ့ၢ်လၢ ပှၤလၢဝဲဒၣ်ကညီဖိလီၤမးနီၤ, တမ့ၢ်တၢ်ဒုးဘၣ်ဆၣ်နာ်က့န့ၣ် မ့ၢ်ဘၣ်တၢ်ကီတၢ်ခဲ ဘၣ်စံၣ်ထီၣ်ဃ့ၢ်ထီၣ်တၢ်ကစီၣ်တၢ်တဖၣ်မ့ၢ်ပၢၢ်ထီၣ်န့ၣ် ယကစိတ်ဝင်စား ယတဲဘၣ်ပှၤခဲလၢာ်လီၤနီၤ. ဒီးတဟါညါတၢ်ကစီၣ်ခဲလၢာ်အိၣ်ပှဲၤလၢ စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ်အိၣ်ဆူၣ်လီၤကီ မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ တၢ်ဘျုး.